ဘၣ်ပှၤလၢဂ့ၤလၢအသီဘျီတကိးသ့ၣ်နီၤ, တၢ်ဂီၤညါဟဲလီၤခးကထိလၢယလီၢ်အံၤ, အိၣ်ဘျုးဂၤညါအံၤလၢန့ၣ် လၢန့ၣ်, အဝဲမိၤဆိဖါပှၢ်, အမိၤဆိဖါန့ၣ်, လၢဒၢးပူၤတဂၤ, လၢဂၤအဝဲဒၣ်, အကဲသုးလီၢ်လံၤမး အဝဲသုးလီၢ်လံၤ အမါတဲသုးလီၢ်လံၤ အခးကၠီၤကပ့ၤဘ့ၣ်မးတဘၣ်တဲ, အဝဲဒၣ်ပခး တီၤပျၢ်တကွဲၢ်မး, တီၤပျၢ်တကွဲၢ်, အိၣ်ဒီးအဝဲဒၣ်အံၤလၢ, နယပီထံၣ်ဘၣ်ခါမး ယတဟဲအိၣ်ကျီယံၤန့ၣ်လၢန့ၣ်, ဟ့ၣ်ထီၣ်လၢမိၢ်လၢ အဝဲ, ခံဂၤဘၣ်ဒီး တဂၤဂၤတကလုာ်လုာ်အံၤလီၤဘၣ်ဒီး, လၢဂၤတဲမၠိ လၢဂၤတဲမၠိန့ၣ်, ပိၢ်ဂၤစီၣ်ဂၤတဲဒီး, တဲကီၤလၤအီၤနီၤ, နတဲတလီၢ်လံခးကၠီၤကပ့ၤမးတဘၣ်န့ၣ်, အတမ့ၢ်နကျိဘၣ်တဲဝဲ အလီၤတံၢ်တဲဝဲ လၢန့ၣ်, န့ၣ်ဒီး, ထိၣ်ဖိဒိၣ်ဘၣ်လူၤခး, ဒ်ပှၤလူၤခးကျီပနၢ်န့ၣ်, အခး, အဝဲန့ၣ်ယခးန့ၢ်ဘျုးဘ့ၣ်, ဟဲလီၤဂာ်တၢ်တနံၤညါအံၤ, မူခိၣ်တကိၢ်ဘၣ်မး တနံၤညါတၢ်အၢ ထိၣ်ဖိ, တပိာ်အိၣ်ယီၤကိးဂၤ, နလူၤခးမုာ်ခါမး, အကဲဒၣ်, တီၤပျၢ်သၣ်မံတဘၣ်ဂီၢ်ဒံးဘၣ် မံထီၣ်ပူၤခိၣ်ဖိဒ်သိးမံမိၢ်ကျိထီၣ်န့ၣ်ပှၢ်, နဘၣ်ဟး, တၢ်ပှၤကျီတဘ့ၣ်ပူၤအံၤ, တဲဒိအအိၣ်လၢလၢ်တကၢး လၢထးတကၢး တီၤပျၢ်ထူၣ်န့ၣ်, မ့ၢ်ဒၣ်ဖဲ, အဘူးဖဲတအိၣ်ဘၣ်ဟးခးလၢသ့ၣ်ခံန့ၣ် က့ၤကၠီၣ်လီၤဒ်နခးဘၣ်ယဲ, ဟးခးထိၣ်ဖိမး နမ့ၢ်လၢထိၣ်လၢအဒိၣ်, အဂုၤအဂၤတအိၣ်ဘၣ် အိၣ်ဘိကၠီလီၤဖိ, ဒီးထိၣ် ကၠံၣ်ကၠွဲၣ်ဒ်န့ၣ်ကိးတဘၣ်ဘၣ် ထိၣ်ဒ်န့ၣ် ကဲမ့ၢ်ကၠီလၢဖၢဖိဒီးတမ့ၢ်ယဲ, အဝဲကအိၣ်မ့ၢ်လၢမ့ၢ် ဆ့ၣ်နီၤဘှ့တပျၢ်, ဟးခးခး, န့ၢ်အီၤဘ့ၣ်ခံဘ့ၣ်ယဲ, ဘၣ်ဟးခးလဲၤလိၤယဲလီၤ ပှၤထံၣ်လၢကးကဲဒူၣ်ဒီး ကးကဲဒူၣ်ဆါဖံဂီၤ, တၢ်ပှၤဒိတကီၢ်ဝဲလဲၤအီၣ်ပှၤဘုခ့မး, ကးကဲပၢၢ်တီၤဖျိးလၢတဒူၣ်ဒီး မ့ၢ်အိၣ်ဖဲလဲၣ်သ့ၣ်ညါဘၣ်, ပှၤအဲၣ်ဂ့ၤလၢလဲၤအီၣ်ဘုခ့, လဲၤအီၣ်ပှၤတၢ်လၢဒီး အတဲဝဲန့ၣ်အီၣ်တၢ်ရၤမး အပူၤကွံာ်ယမၤလၢညါခါန့ၣ် ပအီၣ်, ကးကဲဒူၣ်အီၣ်တပှၢ်တၢ်လီၤ အီၣ်တပှၢ်န့ၣ်သ့ၣ်ညါဘၣ်, ဒီးကွၢ်သးန့ၣ် တဲနၤနခးတၢတတၢလၢၤဘၣ်န့ၣ်, ဘၣ်ဘျီန့ၣ် လၢညါတၢ်ဒ်သိး, တဲလဲၣ်ကျိကလံၤတအိၣ်ဒံးဘၣ်မး, မ့ၢ်ဘၣ်အခါဒုးဒွးဘၣ်မး, မ့ၢ်အီၣ်တၢ်ဒ်လၢညါ စံၣ်လီၤဒုးတၢ်ပျီဝံၤဒုး နအိၣ်ဒဲဝံၤဒုးနခးဘၣ်ဂီၤတ့ၢ်တ့ၢ်လီၤ, ဘၣ်ဘျီဟဲကၠီၣ်လီၤဒဲခိၣ်န့ၣ်လဲၣ် ပှၤဒူၣ်အါတက့ၢ်လၢကၠီၣ်လီၤဒဲခိၣ်မုာ်ယီၤ တၢ်မုၢ်ထူၣ်ထီၣ်ထိၣ်လီၤကယၢ်ထီၣ်ယဲ, ဘၣ်ဒီးလဲၤအီထံအီနိန့ၣ်, ခးန့ၢ်ဘ့ၣ်ခံဘ့ၣ်, အိၣ်ဘှံးတၢ်မၤတသီခံသီမး, ဟးလိာ်ကွဲ, တမ့ၢ်ဟးလၢယံၤဘၣ်နီၤ ဟဲလီၤ, ဟဲလီၤဖဲယတကိးအဒဲအံၤ, တၢ်လိၣ်ဝဲဒၣ်အကဲဒၣ်, အဝဲဒၣ်အံၤ အိၣ်လၢထံဒဲဖျၢၣ်ဖဲ, အဝဲကဲဒၣ်ယတၢ်ပှၢ်ယမး ယအိၣ်လၢအဝဲဒၣ်အံၤ, ကၤဖဲထူၣ်ဖဲလၢ် တၢ်ဒူၣ်ကၤဖဲထူၣ်လဲၣ်လဲၣ်, လၢန့ၣ်ပာ်သ့ၣ်ကၤဖဲထူၣ်ဒီဒူၣ်ဒီးအိၣ် တၢ်ဒိၣ်န့ၣ် ကၤဖဲထူၣ်လၢန့ၣ်အိၣ်, လၢလာ်အိၣ်, အိၣ်ဒီဒူၣ်နီၤ အိၣ်ဒီးတူရ့အီၤ အိၣ်မတၤအိၣ် အိၣ်ဒီဒူၣ်ဝဲ, လ့ၣ်ပာ်ဝဲ, လူၢ်ထးတပၤန့ၣ် တၢ်မ့ၢ်တၢ်ပျီဒီး အဝဲဒၣ်တၢ်သူၣ်ဝဲတၢ်ထီၣ်လၢာ်ဒံးဘၣ်မး, ဟးခးတီၤပျါတၢ်တီၤပျါအိၣ်ယလီၢ်ခံမး, အိၣ်ယလီၢ်ခံလီၤ. ပှၤ, တဝီညါဒုး, ဝံၤလံ, ခးဘျဲလံ, ကဘၣ်က့ၤထီၣ်ပာ်က့ၤ, ကဘၣ်က့ၤထီၣ်အီၣ်မ့ၤအီၤ, လီၤဘဲမ့ၤလံမး, ဟးခးဝ့ၢ်ခးဝီၤ ခးဝ့ၢ်ခးဝီၤ, ပျၢ်ဖိ, ဖးယံာ်ယဲ ပျၢ်ဖိဝဲ ဖးယံာ်ယဲ, န့ၣ်ဘ့ၣ်ခံဘ့ၣ်ယဲ အဝဲ ကဘၣ်က့ၤထီၣ်အီၣ်မ့ၤလီၤသ့ၣ်ညါ လီၤဘဲမ့ၤလံနၤ, တနံၤညါဃီဒုး, ကတဲမၤယါလဲၣ်တကိးသ့ၣ်ဧၢ, ဝ့ၢ်, ပၣ်ဃုာ်လံ, န့ၣ်ဘျုးဘ့ၣ်နီၤန့ၣ်, ခးတနံၤပှဲၤ ခံနံၤသၢနံၤပှဲၤကဲလီၤနီၤ, ခဲလၢာ်ခဲဆ့ဒုး ကတဲယါလဲၣ်န့ၣ်, န့ၣ် 10 ဘျဲၣ်, ခဲဂီၤ ခးန့ၢ်မ့ၢ်အါ မ့ၢ်ပျးဝဲညီမ့ၢ်အါ ပှၤတဲအီၣ်လီၤတိၢ်တၢ်ဒီး ပှၤကတဲဝဲယါန့ၣ်န့ၣ်မး, ဟဲခးတဘျီ 10 ဘျဲၣ်ကဲလီၤ, တမ့ၢ်ဒၣ်တၢ်လီၢ်တလီၢ်မး ဟးခးအလိၣ်မး, မၤဝဲဒၣ်တလိၣ်ဃီဒုးဝဲယဲ ပှၤကတဲဒၣ်ထိၣ်လီၤတိၢ်လၢလၢန့ၣ်နီၤ, ဘၣ်ဆၣ်နာ်က့ယဲဒၣ်ယခးန့ၣ် အကိးညါဒံး, လၢပှၤဂၤယါဝဲန့ၣ်ရၣ်န့ၢ်ကယၤဒီး ခးဒ်န့ၣ် 30 40 ယဒၣ်မ့ၢ်န့ၣ်ဖဲ 10 ဘျဲၣ် 20 ကဲလီၤ. 10 ဘျဲၣ် 20 န့ၣ် အဝဲဒၣ် ကတဲလဲၣ်ဘၣ်လံ ပခးမ့ၢ်အါဒီး အဝဲဒၣ် ဒ်ယတဲန့ၣ် ပှၤကတဲဒီးပှၤဒီး ဘၣ်ဆၣ်သနာ်က့န့ၣ် တမ့ၢ်တၢ်လီၢ်တလိၣ်မး ဘၣ်ဘျီပခးန့ၣ် ခးထီၣ် 10 ဘျဲၣ် 20 30 န့ၣ်မးမးလီၤ. တၢ်မ့ၢ်ပနဲၣ်ကိးဘျီ အအံၤန့ၣ်အဃိဒုး ကတဲဝဲလီၤတဲာ်န့ၣ် 17 ဘ့ၣ်လီၤမး. 17 ဘ့ၣ်ဒုး ကတဲလဲၣ် နထဲဝဲဆိၣ်ဂ့ၤဘၣ်တအီၣ်သးပှၢ်ညါ အညၣ်သဲးမးနီၤ ဘီကၠီလီၤဖိဒိၣ်ဂ့ၤနီၤ. အဝဲဒၣ် မ့ၢ်ထိၣ်လၢအညၣ်ဝံၣ်ဝံၣ် အဝဲဒၣ် ဟဲလီၤဃုခးဒၣ် တီညါအိၣ်က့ၤလၢ ဟးဃုဝဲဒၣ်မးတီညါအံၤ ကဲသးဝဲဒၣ် မူခိၣ် တုၤလီၤစှၤထီၣ်စဲး အဝဲနုာ်လီၤဒ့ကီၢ်ဘ့ၣ်နီၤ မ့ၢ်တဂၤဒ့စံးဘ့ၣ်ဒုး ဘျီညါန့ၣ်ဒုး အဝဲဒၣ် မၤသးယီၤဒိၣ်တကဲးနီၤ အခါဒုးစူၤဒံး တနံၤညါဃီဒုးဒီနံၤကျၢၤနီၤ တၢ်အၢၣ်ဒီနံၤ အဝဲဒၣ်လၢ internet လီၤတဲာ်ဂၤ အဝဲဒၣ်သညါတအိၣ်အပှဲၤသီဒီး တဘျုးသီလံ ခံသီလံမး မဟါတနံၤလၢတၢ်နံၤညါအံၤ လီၤတဲာ်လီၤလီၤလီၤ အခါဘၣ်လဲၤသ့ၣ်ညါဘၣ် မူခိၣ်စူၤလၢန့ၣ် ပာ်အါလၢဒ်သိး တဲကံၢ်မဲပာ်ကၠီဒုးပာ်အါသ့ၣ်ညါဘၣ်နီၤ ယဆိကမိၣ်ဒုး အကပာ်ဃုာ်တနီၤ အဝဲဒၣ် ကတဲလဲၣ် အဝဲဒၣ် လၢန့ၣ်ပာ်န့ၣ်ဒ်သိး ပာ်ဟံးတီၢ်ဝဲတဝီဒီး အမ့ၢ်လီၤတဲာ်ဘျီန့ၣ် အသညါတအိၣ်နီတပူၤလၢၤ မ့ၢ်ကံလိမ့ၢ်လဲၤထီၣ်မ့ၢ်တအိၣ်ဒုး လၢအဂၤ ဖဲတၢ်ဒူၣ်တစ့လီၤနီၤ ဘၣ်ဘျီခီၣ်န့ၣ် မ့မ့ၢ်ဟးဝဲဒၣ်ဖဲန့ၣ် ပလဲၤထီၣ်မ့ၢ်ကံလိမ့ၢ်အိၣ်ဒံး အဟဲလၢအဝဲဒၣ်ကံၢ်မဲတကပၤ အဖီၣ်န့ၢ်န့ၣ်ပာ်မး ဒီးကတဲတမုၢ်တကိးသ့ၣ်နီၤ ကတဲယၤလဲၣ်ဝဲဒၣ်လၢတနံၤညါဝဲဒီး ဟးဃုဃာ်ဝဲဒၣ်လီၤနီၤ ကိးနံၤကိးတနံၤဂီၢ်တနံၤဂီၢ်နီၤ ဒီးဖဲဒၣ်ပမၤသ့မၤဘၣ်ဒီး ပကနဲၣ်ပၠး အဝဲဒၣ်ဒီပုၢ်ဝဲၢ်ဖိဒိၣ်ကၢ်လံၤတမုၢ်တကိးသ့ၣ်ကိးဒံကိးဂၤနီၤ ကတဲဂ့ၤတနံၤညါဃီဒုးကဘၣ်က့ၤအီၣ်မ့ၤလီၤနီၤ န့ၣ်လၢထိၣ် 10 ဘျဲၣ် အဝဲဒၣ်ကတဲဂ့ၤ လၢတနံၤညါဒုး အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါမၤန့ၢ်အီၣ်ကဲကိးဒံကိးဂၤနီၤ မ်ယွၤကဆိၣ်ဂ့ၤဘၣ် အဝဲဒၣ်ယ FC လၢအလီၤအဲၣ်ကိးဒံကိးဂၤနီၤ ထီဘိတက့ၢ်နီၤ လဲၤဟံၣ်ဖိဃီဖိကိးဒံကိးဂၤနီၤ bye.